နံၤလၢအဂ့ၤကိးဂၤဒဲး, ပစံးဘျုးကစၢ်ယွၤဒိၣ်မးလၢအဟ့ၣ်ပှၤတၢ်ဂံၢ်တၢ်ဘါ, ဟ့ၣ်ပှၤတၢ်အိၣ်ဆူၣ်အိၣ်ချ့, ဟ့ၣ်ပှၤတၢ်ခွဲးတၢ်ယာ်လၢအကလုၢ်ကထါန့ၣ်လီၤ. အဝဲတဘျီဘျီ ယမ့ၢ်န့ၢ်ဘၣ်တၢ်ခွဲးတၢ်ယာ်လၢအဝဲတၢ်ဖီခိၣ် ယမ့ၢ်တၢ်ကီလၢယဂီၢ်န့ၣ် ဘၣ်မနုၤလဲၣ်, တဘျီဘျီယဆိကမိၣ်လီၤယသး လၢတၢ်သ့ၣ်ညါကစၢ်ယွၤကလုၢ်ကထါမ့ၢ်ဂ့ၤ, ဒီးအဝဲတၢ်နုာ်ပၢၢ်နၢ်ပၢၢ်ကစၢ်ယွၤကလုၢ်ကထါမ့ၢ်ဂ့ၤ မ့ၢ်တၢ်ဒ်လဲၣ်လီၤ ဒ်သိးပသးအီၣ်နုၢ်ထံမ့ၢ်နီၤ. တၢ်လၢပသးအီၣ်နုၢ်ထံန့ၣ် အဝဲသ့ၣ်န့ၣ် အီၣ်ဝဲဒၣ်တၢ်လၢ ဒ်လဲၣ်, တၢ်အသံအကၤတသ့ဘၣ်မ့ၢ်နီၤ. ခီပညီ ပမ့မ့ၢ်ဝဲပသးအီၣ်နုၢ်ထံန့ၣ်နီၤ အဝဲပတၢ်ဂံၢ်ဘါတဘျီဘျီန့ၣ် ကကဲထီၣ်ဝဲဒၣ် တၢ်အီၣ်လၢအတတံၤသူၣ်တံၤသးဘၣ်မ့ၢ်နီၤ. ဘၣ်ဆၣ်သနာ်က့ ယနာ်လၢကစၢ်ယွၤ အဝဲအသးစီဆှံလၢအအိၣ်ဒီးပှၤ ဒီးကိးမုၢ်နံၤမုၢ်နၤအံၤ ကဒုးနၢ်ပၢၢ်ပှၤ, ဒုးကူၣ်ဘၣ်ဖးသ့ပှၤ, ကဒုးသ့ၣ်ညါပှၤတၢ်လၢပဘၣ်မၤ ဒီးကျဲလၢပဘၣ်ပိာ်န့ၣ်လီၤ. တနံၤညါအံၤ တၢ်ဟ့ၣ်ဂံၢ်ဘါ အဝဲလၢပကဟ့ၣ်ဂံၢ်ဘါလိာ်သးန့ၣ် တၢ်အိၣ်မူလၢအသူၣ်ထီၣ်သၣ်ထီၣ်နီၤ. အဝဲတဘျီဘျီ ယကသ့ၣ်နီၣ်က့ၤယတၢ်အိၣ်မူ နာ်က့အီၤဒုးတဘျီဘျီ ယမ့ၢ်တဲအီၤကလီၤဂာ်ယသး ယဖျါယ jealous မး, နာ်က့တမ့ၢ်ယ jealous ဘၣ်, ယက့ၤကွၢ်လီၤက့ၤ ယထံၣ်လီၤက့ၤယတၢ်အိၣ်မူန့ၣ် ယသမူသကိးလၢအမၤလိဘၣ်လံာ်စီဆှံဒီးယၤတကိးဃီသ့ၣ်တဖၣ်မ့ၢ်ဂ့ၤ, မၤလိလၢယလီၢ်ခံသ့ၣ်တဖၣ်မ့ၢ်ဂ့ၤန့ၣ် တနီၤနီၤန့ၣ် အဝဲသ့ၣ်န့ၣ်ကဲထီၣ်ဝဲဒၣ် အဝဲ လံာ်စီဆှံကၠိသရၣ်, တနီၤနီၤန့ၣ်ကဲထီၣ်ဝဲဒၣ် လံာ်စီဆှံကၠိ director, တနီၤနီၤန့ၣ်ကဲထီၣ်ဝဲဒၣ် သရၣ်ဒိၣ်, တနီၤနီၤန့ၣ်ကဲထီၣ်ဝဲဒၣ် အဝဲတၢ်အိၣ်ဖှိၣ် အဝဲသရၣ်မ့ၢ်နီၤ. မ့မ့ၢ်လၢယၤတဂၤဃီဒ်န့ၣ် ယတူၢ်ဘၣ်လၢ တကဲထီၣ်နီတမံၤဘၣ်ဘျီအဂၤအခါန့ၣ် လၢလဲၣ် တၢ်သ့ၣ်ညါနၢ်ပၢၢ်ဒီးတၢ်နုာ်ပၢၢ်နၢ်ပၢၢ်ကစၢ်ယွၤန့ၣ် တတုၤထီၣ်ထီၣ်ဘၣ်လၢအပတီၢ်ဒဲးန့ၣ်ဘၣ်နီၤ. ဒီးမ့ၢ်ကွၢ်လၢ 2 တံၤမသ့း အဆၢဒိၣ် 2 အဆၢဖိ 22, 23 န့ၣ် ပထံၣ်ဘၣ်ဝဲဒၣ်လၢဟံၣ်ဖးဒိၣ်တဖျၢၣ်အပူၤန့ၣ် အဝဲဒၣ်အိၣ်ဝဲဒၣ်ဒီးသပၢၤသ့ၣ်တဖၣ်, သပၢၤသ့ၣ်တဖၣ်န့ၣ် လံာ်စီဆှံတဲတနီၤန့ၣ် အိၣ်ဝဲဒၣ်တၢ်လၤတၢ်ကပီၤအဂီၢ်, သပၢၤတနီၤန့ၣ် ကမ့ၢ်ဝဲဒၣ်သပၢၤထူ, တနီၤန့ၣ် ကမ့ၢ်သပၢၤစ့, တနီၤန့ၣ် ကမ့ၢ်သပၢၤဟီၣ်ခိၣ်. အဝဲဒၣ် ယဲယတၢ်အိၣ်မူန့ၣ် ယထံၣ်လီၤသးအံၤလီၤဂာ် ဒ်သိးသပၢၤဟီၣ်ခိၣ်မ့ၢ်နီၤ. တၢ်လၢသပၢၤဟီၣ်ခိၣ်န့ၣ် မ့မ့ၢ်ဒ်သိးလၢအဝဲဒၣ်ပသဝီပအိၣ်လၢသုးက့ဃုတပၤန့ၣ် ပကိးလၢသပၢၤကဘၢးမ့ၢ်နီၤ. သပၢၤကဘၢးန့ၣ် အဝဲဒၣ် တၢ်မ့ၢ်ဘၣ်ထံးအီၤဒီးအဝဲသ့ၣ်ဖးလီၤ. အဝဲမ့ၢ်ဘၣ်ထံးဝဲညီဒီးအဝဲသ့ၣ်ဖးလီၤ. အခီပညီန့ၣ် တကျၢၤဘၣ်မ့ၢ်နီၤ တၢ်လၢသပၢၤကဘၢးန့ၣ်. နာ်က့ပနီၢ်ဆံးခါန့ၣ် လၢပနီၢ်ဆံးဆံးဖိခါန့ၣ် ပဖံန့ၣ် အဝဲသူဝဲဒၣ်သပၢၤကဘၢးဖိတခါန့ၣ် အချီအဝဲညၣ်အုၣ်ထံ, ညၣ်အုၣ်ထံန့ၣ်ဧါ, ပချီအီၤဝံၤ ပအီၣ်အထံလၢာ်လီၤဒီး ပပၢလီၤဒီးညၣ်အုၣ်အသီ ပချီတုၤလၢသပၢၤတဖျၢၣ်န့ၣ် အခံပူၤဖဲလၢညၣ်အုၣ်သ့ဘၣ်န့ၣ် ပဒိဝံၤမ့ၢ်နီၤ. ခီပညီန့ၣ် အဝဲဒၣ်ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢပဂီၢ်မ့ၢ်နီၤ. အဝဲမ့မ့ၢ်သပၢၤလၢ အဝဲအကဘၢးဘၣ်ဆၣ်သနာ်က့, နာ်က့ပမ့ၢ်ကွၢ်လၢအဝဲအဆၢဖိ 23 န့ၣ် တဲဝဲဒၣ်လၢ အခီပညီန့ၣ် သပၢၤခဲလၢာ်လၢအအိၣ်လၢဟံၣ်ပူၤ တနီၤကမ့ၢ်သပၢၤလၢအဒိၣ်, သပၢၤထူ, သပၢၤစ့, သပၢၤကဘၢးမ့ၢ်ဂ့ၤ, ဘၣ်ဆၣ်သနာ်က့နီၤ ပမ့ၢ်အိၣ်ကဆှဲကဆှီ ပမ့ၢ်အိၣ်ကတဲာ်ကတီၤသးလၢဟံၣ်ကစၢ်ကသူဘၣ်န့ၣ် ကကဲထီၣ်ဝဲတၢ်လၤတၢ်ကပီၤ ကဲထီၣ်ဝဲတၢ်ဘျုးတၢ်ဖှိၣ်လၢ အဝဲဒၣ်ဟံၣ်ကစၢ်အဂီၢ်န့ၣ်လီၤ. အကါတဒိၣ်ဘၣ်လၢနကကဲဝဲဒၣ်တၢ်မနုၤလဲၣ် အဝဲဒၣ်လၢအဝဲဟံၣ်တဖျၢၣ်န့ၣ်အပူၤ အဝဲဒၣ် နမံၤမ့ၢ်တဒိၣ် နမ့ၢ်ကကဲဝဲဒၣ်သပၢၤဟီၣ်ခိၣ်တၢ်ကယၢၤနီၤ, နမ့မ့ၢ်ပှၤတဂၤလၢအိၣ်ကတဲာ်ကတီၤ ကဆှဲကဆှီလၢဝဲဒၣ်ဟံၣ်ကစၢ်အဂီၢ်န့ၣ် နကဘၣ်တၢ်သူနၤ ဒီးနကကဲထီၣ်တၢ်ဘျုးတၢ်ဖှိၣ်န့ၣ်လီၤ. အဝဲ တနံၤညါအံၤ တၢ်ဂ့ၢ်ခိၣ်တီဒ်အံၤတဲမုၢ်ကၢၤသိးလီၤ. တၢ်အိၣ်မူလၢအသူၣ်ထီၣ်သၣ်ထီၣ်, တၢ်အိၣ်မူလၢအလဲၤထီၣ်လဲၤထီ, တၢ်အိၣ်မူလၢအဂုၤထီၣ်ပသီထီၣ်န့ၣ်လီၤ. ပကွၢ်ဖဲလံာ် 1 မိၤၡ့, လံာ် 1 မိၤၡ့အဆၢဒိၣ် 1 အဆၢဖိ 22 တဒ့ဒီး 28 တဒ့န့ၣ်, ပကထံၣ်ဘၣ်ဝဲလၢမုၢ်တနံၤလၢကစၢ်ယွၤတ့လီၤဝဲဒၣ်ပှၤဟီၣ်ခိၣ်ဖိ တ့လီၤဝဲဒၣ်ပှၤကညီန့ၣ်, ကစၢ်ယွၤဆိၣ်ဂ့ၤအီၤလံာ်စီဆှံဝဲဒၣ်, ဒီးကစၢ်ယွၤစံးဘၣ်အီၤ မ်သုသၣ်ထီၣ်ဒီးအါထီၣ်တက့ၢ်. ဒီးပမ့ၢ်ကွၢ်လၢ 22 တဒ့ဒၣ်လဲာ်စ့ၢ်ကီးန့ၣ်, မုၢ်တနံၤလၢကစၢ်ယွၤတ့လီၤဝဲဒၣ် တၢ်အသးသမူ တၢ်မဲတၢ်မါသ့ၣ်တဖၣ်န့ၣ် ကစၢ်ယွၤဆိၣ်ဂ့ၤစ့ၢ်ကီး ကစၢ်ယွၤအဲၣ်ဒိးလၢအဝဲသ့ၣ်ကဂုၤထီၣ် ဖီထီၣ်သၣ်ထီၣ် ကမဲထီၣ်ကအါထီၣ်ဂီၢ်ထီၣ်စ့ၢ်ကီးန့ၣ်လီၤ. အဃိန့ၣ် ကစၢ်ယွၤဆိၣ်ဂ့ၤတ့ၢ်လံပှၤကညီပှၤဟီၣ်ခိၣ်ဖိလၢညါ အဲၣ်ဒိးဝဲဒၣ်လၢကဂုၤထီၣ် ဒီးကဖီထီၣ်သၣ်ထီၣ်န့ၣ်, အဝဲန့ၣ်တမ့ၢ်တၢ်အိၣ်ပာ်လၢဆၢကတီၢ်ခဲအံၤဘၣ်. ကစၢ်ယွၤဘၣ်အသးလၢနၤဒီးယၤ ပကဒိၣ်ထီၣ်ထီထီၣ်နၤဒီးယၤ ပကဂုၤထီၣ်သီထီၣ်နၤဒီးယၤ ပကအါထီၣ်ဂီၢ်ထီၣ်လၢတၢ်ဂ့ၤအဂီၢ်လၢကစၢ်ယွၤလၤကပီၤအဂီၢ်န့ၣ်လီၤ. အဝဲဒၣ် ပမ့ၢ်ကွၢ်က့ၤလၢပထံပကီၢ်န့ၣ် တုၤလၢ October, November တုၤလၢပအိၣ်ဒၣ်လၢ December န့ၣ် အဝဲလၢပထံပကီၢ်န့ၣ် မ့ၢ်ဝဲဒၣ်တၢ်သူတၢ်သၣ် ဘၣ်တၢ်က့ၤဂၢ်ဖှိၣ်က့ၤအဆၢကတီၢ်လီၤ. ဘုသ့ၣ်တဖၣ်န့ၣ် တၢ်က့ၤဂၢ်ဖှိၣ်က့ၤလၢဖီပူၤ တၢ်သူတၢ်သၣ်ထံလူၤ အဝဲဒၣ်ဒ်သၣ်မ့ၢ်ဂ့ၤ မ့ၢ်လူၢ်ခံသၣ်မ့ၢ်ဂ့ၤ တၢ်က့ၤဂၢ်ဖှိၣ်က့ၤအဆၢကတီၢ်လီၤ. အဃိန့ၣ် တၢ်ဆၢကတီၢ်လၢတၢ်က့ၤဂၢ်ဖှိၣ်က့ၤဆၢကတီၢ်န့ၣ်နီၤ တၢ်မုၢ်တၢ်ဖိကိးကလုာ်ဒဲးလၢအဝဲသ့ၣ် ဘၣ်တၢ်သူၣ်အီၤဘၣ်တၢ်ဖှံအီၤဆၢကတီၢ်န့ၣ် ဆၢကတီၢ်ဝဲန့ၣ်န့ၣ် အဝဲသ့ၣ်ဟ့ၣ်ထီၣ်ဝဲတၢ်သၣ်လၢအဂ့ၤဒီးဘၣ်တၢ်က့ၤဂၢ်ဖှိၣ်က့ၤလၢဖီပူၤန့ၣ်လီၤ. အဃိန့ၣ် ပဝဲဒၣ်လၢ အမ့ၢ်ဝဲဒၣ်ကစၢ်ယွၤအဖိအလံၤသ့ၣ်တဖၣ်န့ၣ် ကစၢ်ယွၤအဲၣ်ဒိးစ့ၢ်ကီးလၢပကဂုၤထီၣ်သါထီၣ် ပကဖီထီၣ်စ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ် ပကဂုၤထီၣ်ဖီထီၣ်သါထီၣ်လၢ ခီဖျိကစၢ်ယွၤဆိၣ်ဂ့ၤတ့ၢ်လံပှၤ ကစၢ်ယွၤဟ့ၣ်လံပှၤတၢ်ဆိၣ်ဂ့ၤဝဲန့ၣ် ပမ့ၢ်တဂုၤထီၣ်ဖီထီၣ်သါထီၣ် ဒီးပမ့ၢ်တဒိၣ်ထီၣ်ထီၣ်ဘၣ်န့ၣ် ပတကဲထီၣ်ဝဲတၢ်ဘျုးတၢ်ဖှိၣ် ဒီးပတကဲထီၣ်ဝဲဒၣ်တၢ်ဆိၣ်ဂ့ၤလၢပဟံၣ်ပူၤဃီပူၤ ပတၢ်အိၣ်ဖှိၣ်ပူၤ ဒီးပတကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢအဝဲဒၣ် ပှၤကသူပှၤအဂီၢ်စ့ၢ်ကီးန့ၣ်ဘၣ်န့ၣ်လီၤ. လံာ်စီဆှံ အဝဲဒၣ်ခံတီၤတတီၤဖဲလံာ်ယိၤဟၣ် 15 အဆၢဖိ 8 န့ၣ်လီၤ. ဖဲလံာ်ယိၤဟၣ် 15 အဆၢဖိ 8 န့ၣ် ပကထံၣ်ဘၣ်ဒီးပကသ့ၣ်ညါဘၣ်ဝဲလီၤ. အဝဲဒၣ်လၢကစၢ်ယွၤတဲဝဲဒၣ်နီၤ လၢသုသၣ်ထီၣ်အမါအဃိန့ၣ် ယဘၣ်လၤကပီၤကိးဖျါထီၣ်ဒီးသုကကဲထီၣ်ဝဲဒၣ်ယပျဲၢ်ယဘီၣ်န့ၣ်လီၤ. ပဝဲလၢအမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်လီၤ. မုၢ်တနံၤလၢပတူၢ်လိာ်ကစၢ်ခရံာ်ဝံၤအလီၢ်ခံန့ၣ် ကစၢ်ယွၤဟ့ၣ်ဝဲပှၤလၢတၢ်မၢလီၤဖးဒိၣ်လီၤ. တမ့ၢ်ဝဲဒၣ်ထဲပှၤလၢ အထီၣ်လံာ်စီဆှံကၠိဖျိ, တမ့ၢ်ဝဲဒၣ်ထဲပှၤလၢအတဲလၢကမၤကစၢ်ယွၤတၢ်မၤသ့ၣ်တဖၣ်န့ၣ်ဘၣ်. နၤဒီးယၤလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိကိးဒံနီၢ်ဂၤဒဲးန့ၣ် ကစၢ်ယွၤအဲၣ်ဒိးဝဲဒၣ်လၢပကပာ်ဖျါထီၣ်ကစၢ်ယွၤလၤကပီၤ ဒီးပကကဲထီၣ်ဝဲဒၣ်ကစၢ်ယွၤအပျဲၢ်အဘီၣ်န့ၣ်လီၤ. အဝဲဒၣ်လၢ အဝဲ တနံၤညါအံၤ တၢ်လၢ ယအဲၣ်ဒိးဒီးပအဲၣ်ဒိးမၤလိသကိးန့ၣ် တၢ်ဂ့ၢ်ဝဲဒၣ် လၢတၢ်သူထီၣ်သၣ်ထီၣ်န့ၣ် တၢ်ဂ့ၢ်ဝဲဒၣ်သၢထံၣ်န့ၣ်လီၤ. တၢ်ဂ့ၢ်သၢထံၣ်လၢအမ့ၢ်ဝဲဒၣ် ပကဘၣ်သၣ်ထီၣ်သကိးလၢပတၢ်အိၣ်မူပူၤ, ဒီးလၢပတၢ်သူထီၣ်သၣ်ထီၣ်လၢတၢ်မၤကစၢ်ယွၤတၢ်မၤအဂီၢ်မ့ၢ်ဂ့ၤ, လၢကစၢ်ယွၤအလၤကပီၤအဂီၢ်မ့ၢ်ဂ့ၤန့ၣ် ကအိၣ်ဝဲဒၣ်အါမံၤ, ဘၣ်ဆၣ်သၢမံၤတနံၤညါလၢယအဲၣ်ဒိးဟ့ၣ်ဂံၢ်ဘါသကိးန့ၣ်လီၤ. အဝဲဒၣ် ပကသၣ်ထီၣ်သကိးဝဲဒၣ်တၢ်အိၣ်မူလၢမ့ၢ်ဒၣ်တၢ်ပီၢ်ယၢ်လီၤပသးန့ၣ်လီၤ. ပကသၣ်ထီၣ်သကိးဝဲတၢ်အိၣ်မူလၢမ့ၢ်တၢ်ပီၢ်ယၢ်လီၤပသးန့ၣ်လီၤ. လံာ်စီဆှံပကကွၢ်ဖဲမးသဲအဆၢဒိၣ် 3 အဆၢဖိ 8 အပူၤန့ၣ်လီၤ. မးသဲအဆၢဒိၣ် 3 အဆၢဖိ 8 အပူၤန့ၣ်, မၤသးဒ်န့ၣ်ဒီး သၣ်ထီၣ်တၤသၣ်ဂ့ၤဘၣ်ဃးဒီးတၢ်ပီၢ်ယၢ်လီၤက့ၤပသးန့ၣ်တက့ၢ်. မၤသးဒ်န့ၣ်ဒီး သၣ်ထီၣ်တၤသၣ်ဂ့ၤဘၣ်ဃးဒီးတၢ်ပီၢ်ယၢ်လီၤက့ၤပသးန့ၣ်တက့ၢ်. မုၢ်တနံၤလၢ ပှၤဘျဲထီၣ်စီၤယိၤဟၣ်အဝဲလဲၤဒီးစံၣ်တဲၤတဲလၢပှၢ်မုၢ်ကနၢၤန့ၣ်, ပှၤအိၣ်လၢခူပူၤဝ့ၢ်ပူၤမ့ၢ်ဂ့ၤ, ပှၤအိၣ်လၢအဝဲဒၣ်ပှၤယူဒၤဖိသ့ၣ်တဖၣ်မ့ၢ်ဂ့ၤန့ၣ် ဟဲဒီးဒိးစူၣ်ဒိးဘျၢအသးလီၤ. လၢအကျါန့ၣ် ဟဲစ့ၢ်ကီးဒီးပှၤဖၤရံၤၡဲဒီးစၤဒူၤကဲသ့ၣ်တဖၣ်လီၤ. ပှၤသ့ၣ်တဖၣ်န့ၣ် ဒ်ပသ့ၣ်ညါအသိးလီၤ. အဝဲသ့ၣ်မ့ၢ်ပှၤလၢဟဲလီၤစၢၤလၢ ပှၤကူၣ်ဘၣ်ကူၣ်သ့, ပှၤသ့ဝဲဒၣ်စီၤမိၤၡ့တၢ်သိၣ်တၢ်သီ, ပှၤလၢအနုာ်ပၢၢ်နၢ်ပၢၢ်ဝဲဒၣ် အဝဲဒၣ်တၢ်ကွဲးတ့ၢ်အသးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲစီၤ အဝဲ ဘျဲထီၣ်စီၤယိၤဟၣ်တဲအီၤလၢ နကဘၣ်သူထီၣ်သၣ်ထီၣ်ဒံးတၢ်ပီၢ်ယၢ်လီၤသးန့ၣ်လီၤ. ပဝဲစ့ၢ်ကီးဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိ တဘျီ အါစုအါဘျီန့ၣ် ပမၤကမၣ်ဘၣ်ကစၢ်ယွၤ, ပမၤကမၣ်ဘၣ်ပဟံၣ်ဖိဃီဖိ, ပမၤကမၣ်ဘၣ်ပဖိပမါ ပဖိပဝၤ ပဒီပုၢ်ဒီဝဲၢ်, ပှၤလၢအမၤသကိးတၢ်ဒီးပှၤန့ၣ် ပမၤကမၣ်အကိးနံၤဒဲးလီၤ. တၢ်ပီၢ်ယၢ်လီၤက့ၤသးတခါန့ၣ် ကစၢ်ယွၤအဲၣ်ဒိးဝဲဒၣ်စ့ၢ်ကီးလၢပဝဲစ့ၢ်ကီးန့ၣ် ပပီၢ်ယၢ်လီၤက့ၤဝဲသးန့ၣ်လီၤ. လံာ်စီဆှံတဲဒၣ်ယွၤဘၣ်သးပှၤလၢအပီၢ်ယၢ်လီၤက့ၤအသးသ့ၣ်တဖၣ်န့ၣ်လီၤ. အဃိန့ၣ် ပတၢ်အိၣ်မူ ဒ်ပမ့ၢ်ပှၤခရံာ်ဖိအသိးန့ၣ် ပဘၣ်မ့ၢ်စ့ၢ်ကီးပှၤသ့ၣ်တဖၣ်လၢသူထီၣ်သၣ်စ့ၢ်ကီးတၢ်အိၣ်မူလၢပီၢ်ယၢ်လီၤက့ၤသး, တၢ်အိၣ်မူလၢထံၣ်လီၤက့ၤပတၢ်ဂံၢ်စၢ်ဘါစၢ်, တူၢ်လိာ်က့ၤပတၢ်သူတၢ်ကမၣ်, တၢ်လၢပမၤကမၣ်ဘၣ်သ့ၣ်တဖၣ်န့ၣ်လီၤ. ကစၢ်ယွၤဘၣ်အသးလၢပကမၤတၢ်သ့ၣ်တဖၣ်န့ၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. နမ့ၢ်ကွၢ်လၢလံာ်ယိၤဟၣ် 15 အဆၢဖိ 16 န့ၣ်လီၤ. ကစၢ်ယွၤတဲဘၣ်လၢ သုဃုထၢလံယၤတမ့ၢ်ဘၣ်, မ့ၢ်ယဃုထၢသုဒီးပာ်လီၤသုဒ်သိးသုလဲၤဖျါထီၣ်လီၤ. ကစၢ်ယွၤတမ့ၢ်လၢပမိၢ်စိၤပၢ်စိၤ လၢပနီၢ်ဆံးခါလံၤလံၤ, လံာ်စီဆှံတဲဒၣ်လၢပအိၣ်လၢပမိၢ်ဒီလီၢ်လံၤန့ၣ် ကစၢ်ယွၤန့ၣ် အသ့ၣ်ညါပာ်ဝဲ, ဒီးကစၢ်ယွၤန့ၣ် အဝဲဒၣ်ဃုထၢတ့ၢ်ပှၤလီၤ. အဃိန့ၣ် ပတမ့ၢ်ဒၣ်ပကစၢ်ဒၣ်ပဝဲဘၣ်, ပမ့ၢ်ကစၢ်ယွၤလၢအမူဝဲတဂၤတ့ၢ်ပှၤအဃိန့ၣ်, မုၢ်တနံၤလၢ မ့ၢ်ပသ့ၣ်ညါလီၤက့ၤပတၢ်ဂံၢ်စၢ်ဘါစၢ်န့ၣ် ပဘၣ်ဟဲက့ၤဆူအအိၣ်လီၤ. ဆၢကတီၢ် 12 ဒံးဘၣ်, ဘၣ်မနုၤလၢပတဲလၢဆၢကတီၢ် 12 ဒံးဘၣ်လဲၣ်. ပအိၣ်ဒံးဒီးတၢ်မူအသါ, ဒီးပအိၣ်ဒံးဒီးအဝဲဒၣ်တၢ်ဂံၢ်တၢ်ဘါဒံး, အဝဲဒၣ်လၢပကဟဲက့ၤဒီးပီၢ်ယၢ်လီၤက့ၤပသး တၢ်လၢပမၤကမၣ်ဘၣ်ကစၢ်ယွၤ မၤကမၣ်ဘၣ်ပှၤလၢပခိၣ်ပဃၢၤသ့ၣ်တဖၣ်န့ၣ် ပကဟဲက့ၤဒီး မၤက့ၤကစၢ်ယွၤတၢ်မၤ ဟဲက့ၤဒီး ပျိးက့ၤပသးလၢကစၢ်ယွၤအအိၣ်န့ၣ် 12 ဒံးဘၣ်. ခံခါတခါန့ၣ် ပဘၣ်သၣ်ထီၣ်ဝဲဒၣ် အဝဲဒၣ်ကစၢ်ခရံာ်အလုၢ်အလၢ်သကဲးပဝးလၢအမ့ၢ်ဝဲဒၣ်သးတၤသၣ်ခွံဖျၢၣ်န့ၣ်လီၤ. သးတၤသၣ်ခွံဖျၢၣ်န့ၣ် ပသ့ၣ်ညါလၢ ပှၤကရူးဝဲ ပကရူးဘၣ်လၢပနီၢ်ဆံးခါလံၤလံၤ, ဒီးပကနၢ်ဟူဘၣ်အီၤတလီၢ်လီၢ်န့ၣ်လီၤ. ဖဲလံာ်ကလၤတံ အခိၣ် 5 အဆၢဖိ 22, 23 န့ၣ် လံာ်ကလၤတံ အခိၣ် 5 အဆၢဖိ 22, 23 န့ၣ် ပကထံၣ်ဘၣ်ဝဲဒၣ်လၢအမ့ၢ်ဝဲဒၣ် ကစၢ်ယွၤ ကစၢ်ခရံာ်တဂၤအလုၢ်အလၢ်သကဲးပဝးန့ၣ်လီၤ. တဘျီဘျီပတၢ်အိၣ်မူ ပကိးလီၤသးလၢပှၤစူၢ်က့ၤနာ်က့ၤတၢ်ဖိ ပမ့ၢ်ယွၤအဖိလီၤ. ကစၢ်ယွၤတကိးဝဲလၢကုၢ်လၢပှၤလၢၤဘၣ်, ကစၢ်ကိးဝဲလၢဖိ, ကစၢ်ကိးဝဲလၢတံၤသကိးနီၤ. ဘၣ်မနုၤအဃိ ခီဖျိပကဲ ပန့ၢ်ဘၣ်တၢ်ခွဲးတၢ်ယာ်ဝဲန့ၣ် တဘျီဘျီန့ၣ် ပလုၢ်လၢ်သကဲးပဝးလၢအမ့ၢ်ဝဲဒၣ်ခရံာ်အလုၢ်လၢ်သကဲးပဝးန့ၣ် တအိၣ်ဒီးပှၤဘၣ်. ယဆိကမိၣ်ထီၣ်က့ၤတၢ်အိၣ်မူတဘျီဘျီ အဝဲဒၣ်ကစၢ်ခရံာ်အလုၢ်အလၢ်သကဲးပဝးလၢမ့ၢ်ဝဲဒၣ်သးသးခုသၣ်န့ၣ်မး တဘျီဘျီန့ၣ် ကအိၣ်ယိာ် ကအိၣ်ဒၣ်ဝဲဖဲတနၣ်ရံၣ်ဖိ, မ့ၢ်အကအိၣ်ဒၣ်ထဲတဂီၤမုၢ်ထူၣ်ဖိ, တဘျီဘျီန့ၣ် ကအိၣ်ဒၣ်ထဲအဝဲဒၣ်တသီခံသီဖိနီၤ. တဘျီဘျီန့ၣ် တအိၣ်နီတနံၤဘၣ်, တနံၤန့ၣ် တအိၣ်နီတဘျီဘၣ်သ့ၣ်န့ၣ် ကအိၣ်စ့ၢ်ကီးလီၤနီၤ. နာ်က့န့ၣ် ပမ့ၢ်စံးလၢပအဲၣ်ကစၢ်ယွၤဒီး ယွၤအလုၢ်အလၢ်သကဲးပဝးလၢမ့ၢ်ဒၣ်သးတၢ်သးခုဖျၢၣ်မ့ၢ်တအိၣ်ဒံး, မ့ၢ်တသၣ်ထီၣ်ဒံးလၢပတၢ်အိၣ်မူပူၤန့ၣ်နီၤ ပစံးလၢပအဲၣ်ယွၤန့ၣ် တမ့ၢ်ဒံးတၢ်အမ့ၢ်အတီလၢတံၢ်လီၤဆဲးဘၣ်နီၤ. အဃိန့ၣ် အဝဲ တချုးလၢအဝဲဒၣ်ယက အဝဲ ဟဲ အဝဲ န့ၢ်ဘၣ်တၢ်ခွဲးတၢ်ယာ်ဒံးဘၣ်န့ၣ်မး ယဘါထုကဖၣ်လၢကစၢ်ယွၤ ယတဲအီၤ အဝဲ တၢ်စံးတၢ်ကတိၤလၢယကဘၣ်ကတိၤအီၤန့ၣ်မး တၢ်နုာ်ပၢၢ်နၢ်ပၢၢ်ကစၢ်အကလုၢ်ကထါမ့ၢ်တအိၣ်ဘၣ်န့ၣ် တကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပှၤလၢအနၢ်ဟူတၢ်သ့ၣ်တဖၣ်အဂီၢ်ဘၣ်နီၤ. အဃိန့ၣ် ယဃ့ဘါထုကဖၣ် လၢကစၢ်ယွၤကဒုး ဟ့ၣ်ယၤတၢ်ကူၣ်သ့တၢ်သ့ၣ်ညါဒီးကဒုးနၢ်ပၢၢ်ယၤမးနီၤ. ဘၣ်မနုၤလဲၣ် တဘျီဘျီကစၢ်ယွၤ ပသ့ၣ်ညါလၢကစၢ်ယွၤအသးစီဆှံန့ၣ်အိၣ်ဒီးပှၤ ဘၣ်ဆၣ်သနာ်က့န့ၣ် ပတဟ့ၣ်အီၤတၢ်ခွဲးလၢကပၢကဆှၢပတၢ်အိၣ်မူဘၣ်နီၤ. အဃိန့ၣ် ခီဖျိပတဟ့ၣ်ဝဲဒၣ်ကစၢ်ယွၤအသးစီဆှံပၢဆှၢပတၢ်အိၣ်မူဘၣ်အဃိန့ၣ် တနံၤဘၣ်တနံၤတဘျီဘျီန့ၣ် ပသးထီၣ်ဝဲဒၣ်သးတၢ်သးခုဖျၢၣ်လၢမ့ၢ်ယွၤ ကစၢ်ယွၤ ကစၢ်ခရံာ်အလုၢ်အလၢ်သကဲးပဝးန့ၣ် ပသးထီၣ်အီၤတသ့တန့ၢ်တကဲဘၣ်နီၤ. အဃိန့ၣ် ဒ်ပမ့ၢ်ဝဲဒၣ်ယွၤအဖိအလံၤအသိးန့ၣ်နီၤ မ်ပကသးသကိးဝဲဒၣ် ယွၤအတၢ်သးခုဖျၢၣ်လၢပတၢ်အိၣ်မူပူၤ ကိးဆၢကိးကတီၢ်ဒဲးတက့ၢ်နီၤ. ကစၢ်ယွၤတဘၣ်အသးလၢ ပကသးထီၣ်တၢ်သူတၢ်သၣ်ထဲတစိၢ်ဖိ တပနၢ်ဖိဒီး အဝဲဒၣ် လီၤဆှုလီၤဘျ့းဒ်န့ၣ်ဘၣ်နီၤ. ဘၣ်မနုၤလဲၣ် ပသ့ၣ်ညါပဝဲလၢတၢ်လၢတၢ်သူတၢ်သၣ်တနီၤန့ၣ်နီၤ ခီဖျိတနီၤန့ၣ်ဖျိထီၣ်လံ, ခီဖျိလၢတၢ်ကိၢ်ဒိၣ်တလၢအဃိန့ၣ် ဃ့ထီၣ်လီၤတဲာ်ကွံာ်, ဒီးတနီၤန့ၣ် ဟဲဒိၣ်ထီၣ်စဲးဖိလံ, ခီဖျိလၢကလံၤအူဆူၣ်အဃိန့ၣ် လီၤတဲာ်ကွံာ်, ဒီးတနီၤန့ၣ် ဟဲကပှၢ်လီၤ, ခီဖျိလၢအခါဆဲးအဃိန့ၣ် လီၤတဲာ်ကွံာ်မးနီၤ. ကစၢ်န့ၣ်တဘၣ်အသးလၢပကအိၣ်မူတၢ်အိၣ်မူဒ်န့ၣ်ဘၣ်နီၤ. မ့မ့ၢ်ဃီန့ၣ် ကစၢ်န့ၣ်ဘၣ်အသးလၢ ပကဖီထီၣ်ဘျီန့ၣ် ကသးထီၣ်တုၤလၢအပှၢ်တစု တုၤလၢမုၢ်တနံၤလၢ အဝဲဒၣ် ပကဲထီၣ်တၢ်ဘျုးတၢ်ဖှိၣ် မုၢ်တနံၤလၢပှၤအီၣ်အီၤသ့လၢကဲထီၣ်ဝဲဒၣ်တၢ်ဘျုးတၢ်ဆၢလၢပှၤဂၤအဂီၢ်န့ၣ်လီၤ. သၢခါတခါန့ၣ် အဝဲဒၣ်ပကသးထီၣ်သကိးဝဲဒၣ်တၢ်သးခုကစီၣ်လၢအမ့ၢ်ဝဲဒၣ်ကစၢ်ခရံာ် မုၢ်တနံၤလၢအဝဲက့ၤထီၣ်ဝံၤလီၢ်ခံဒီးပာ်တ့ၢ်န့ၢ်ပဝဲ ပှၤစူၢ်က့ၤနာ်က့ၤတၢ်ဖိကိးဒ်နီၢ်ဂၤဒဲးန့ၣ်တက့ၢ်နီၤ. လၢမးသဲ 25 အဆၢဖိ 15 န့ၣ် ပမ့ၢ်ထံၣ်ဘၣ်န့ၣ်နီၤ ပမ့ၢ်ကွၢ်န့ၣ် ပကထံၣ်ဘၣ်ဝဲဒၣ် အဝဲဒၣ် ပှၤထူးပှၤတီၤတဂၤ ဟံၣ်ကစၢ်တဂၤနီၤ မုၢ်တနံၤလၢအဝဲတချုးလဲၤလၢထံယံၤကီၢ်ယံၤဒံးဘၣ်န့ၣ် အဝဲဟ့ၣ်လီၤဝဲဒၣ်တၤလၣ်သ့ၣ်တဖၣ်လၢ အဝဲအကုၢ်အပှၤအိၣ်န့ၣ်လီၤ. တနီၤန့ၣ်ဟ့ၣ်လီၤဝဲဒၣ်ဆ့တၤလၣ်ဝဲဒၣ် ဒ်ပသ့ၣ်ညါအသိးလီၤ ယဲၢ်တၤလၣ်, တနီၤန့ၣ်ဟ့ၣ်လီၤဝဲဒၣ်ခံတၤလၣ်, တနီၤသၢတၤလၣ်, တနီၤတတၤလၣ်တနီၤလီၤ. ဘၣ်ဆၣ်ဒ်အဝဲသ့ၣ်အတၢ်ဟ့ၣ်အသိးန့ၣ် အဟ့ၣ်ဝဲဒၣ်မူဒါလၢကဘၣ်မၤဝဲကိးဒ်နီၢ်ဂၤဒဲးန့ၣ်လီၤ. နၤဒီးယၤလၢမုၢ်မဆါတနံၤညါစ့ၢ်ကီးန့ၣ် လၢပမ့ၢ်ပှၤစူၢ်က့ၤနာ်က့ၤတၢ်ဖိန့ၣ် ပတအိၣ်ထဲဒၣ်ပှၤစံၣ်တဲၤတဲလီၤတၢ်ဘၣ်. ကစၢ်ယွၤတဟ့ၣ်ပှၤစ့ၢ်ကီးဝဲဒၣ်ထဲ ပှၤလၢအဝဲ သိၣ်လိလံာ်စီဆှံထဲတခါဧိၤစ့ၢ်ကီးဘၣ်. ဒီးတဟ့ၣ်ပှၤစ့ၢ်ကီးလၢပကဲစ့ၢ်ကီးသ့ၣ်ထီကိးဂၤဒဲးဘၣ်. ဒီးတဟ့ၣ်စ့ၢ်ကီးစ့ၢ်ကီးပှၤမူဒါလၢပကဲဝဲဒၣ်တၢ်အိၣ်ဖှိၣ်သးပှၢ်ကိးဂၤဒဲးဘၣ်, ဒီးတၢ်အိၣ်ဖှိၣ်သရၣ်ကိးဂၤဒဲးဘၣ်နီၤ. ကစၢ်ယွၤဟ့ၣ်ပှၤမူဒါတဂၤတမံၤတနီၤန့ၣ် ကမ့ၢ်ဝဲဒၣ်ပှၤကွၢ်ထွဲ တၢ်အိၣ်ဖှိၣ်တၢ်ပီးတၢ်လီ, တနီၤန့ၣ် ကမ့ၢ်ဝဲဒၣ်ပှၤကွၢ်ထွဲဝဲဒၣ် တၢ်အိၣ်ဖှိၣ် အဝဲပှၤ အဝဲဒၣ်နီၣ်ကါမ့ၢ်နီၤ, တနီၤန့ၣ် ကဟ့ၣ်ဝဲဒၣ်ပှၤလၢသ့ၣ်ထီအလီၢ်ဒီး တနီၤကဟ့ၣ်ပှၤလၢတၢ်အိၣ်ဖှိၣ်သရၣ်အလီၢ်, တနီၤန့ၣ် ကဟ့ၣ်ပှၤလၢ အဝဲဒၣ်သးပှၢ်အလီၢ်န့ၣ်လီၤ. လၢတၢ်ဟ့ၣ်ပှၤတၤလၣ်အဃိန့ၣ် အဆၢကတီၢ်မ့ၢ်ဘၣ်န့ၣ် ကစၢ်န့ၣ် ကဟဲက့ၤဒီး ခံက့ၤဝဲဒၣ်တၤလၣ်လၢအဟ့ၣ်ပှၤလၢပမၤအလီၢ်န့ၣ်လီၤ. အဃိန့ၣ် ပမ့ၢ်ကွၢ်လၢတၢ်သူၣ်ထီၣ်တဖျၢၣ်အံၤလၢဖဲအိၣ်ဘၣ်လၢအပူၤနီၤ, ပမ့ၢ်ကွၢ်အီၤတထံၣ်န့ၣ် ပကထံၣ်ဝဲဒၣ်ဝဲလီၤ. တမ့ၢ်ထဲအိၣ်ထဲသ့ၣ်လၢတၢ်တ့ထီၣ်ဝဲဒၣ်လၢသရိာ်တဖျၢၣ်အံၤဘၣ်, ဒီးတအိၣ်စ့ၢ်ကီးထဲထးလၢတၢ်တ့အီၤသရိာ်တဖျၢၣ်အံၤဘၣ်, ဒီးတအိၣ်စ့ၢ်ကီးထဲအဝဲဒၣ် ပံလၢ်မ့ၢ်လၢတၢ်တ့သရိာ်တဖျၢၣ်အံၤဘၣ်. မ့ၢ်တခီအိၣ်ဝဲဒၣ်တၢ်အကလုာ်ကလုာ် မ့မ့ၢ်လၢကကဲထီၣ်ဝဲတၢ်သူၣ်ထီၣ်လၢအကျၢၤတဖျၢၣ် လၢကဘၣ်တၢ်သူအီၤ ကဘၣ်တၢ်စိာ်ကါအီၤလၢကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဂီၢ်န့ၣ်လီၤ. အဃိန့ၣ် နၤဒီးယၤကိးဒ်နီၢ်ဂၤဒဲးန့ၣ် ပအိၣ်ဒီးမူဒါ, နၤဒီးယၤကိးဒ်နီၢ်ဂၤဒဲးန့ၣ် ပအိၣ်ဒီးတၢ်ဟ့ၣ်ကိးဒ်နီၢ်ဂၤဒဲးလီၤ. ပကမၤ ပကဟဲခွဲးဘၣ်ဒ်သိးမုၢ်ကပိာ်မုၣ်ကရၢခိၣ်ဒဲး ပကဖီၣ်ထဲနီၣ်ခွဲးအခံ ထီၣ်ဖိဒၣ်လဲာ်လၢပကဟဲခွဲးလီၤသရိာ်ပူၤ ခွဲးလီၤသရိာ်ကပၤနာ်က့န့ၣ် မ့ၢ်ဒၣ်ပမၤကစၢ်ယွၤတၢ်မၤ မ့ၢ်ဒၣ်ပမၤတၢ်သးခုကစီၣ်တၢ်မၤလီၤ. ဒီးပကဟဲထိးဘၣ်ထဲတၢ်ဟးလီၢ်ဒၣ်လၢကယၢၤ ဒီးပကဟဲမၤပျီဘၣ်ထဲအဝဲဒၣ် နီၣ်လၢဟီၣ်ခိၣ်လိၤတၢ်ကယၢၤနာ်က့န့ၣ် မ့ၢ်ဒၣ်ပမၤကစၢ်ယွၤတၢ်မၤလီၤ. ပမ့ၢ်မၤအီၤလၢတၢ်သူၣ်အိၣ်သးအိၣ်ဒီးတၢ်သးဒီဖျၢၣ်ညါန့ၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါဒီးကစၢ်ယွၤ အပျုာ်ပဖှိၣ်လၢမူခိၣ်န့ၣ် တလီၤမၢ်စ့ၢ်ကီးဝဲဒၣ်ဘၣ်န့ၣ်လီၤ. အဃိန့ၣ် လံာ်စီဆှံတဲဝဲဒၣ်လၢလံာ်မးသဲအဆၢဒိၣ် 3 အပူၤန့ၣ် နကထံၣ်ဘၣ်ဒၣ်လီၤ. သ့ၣ်လၢအတသၣ်ထီၣ်ဘၣ်န့ၣ် တဲဝဲဒၣ် အဝဲဒၣ် ပှၤန့ၣ်အိၣ်ဘၣ်ဒၢးလီၤခီၣ်ထံးလီၤ. သ့ၣ်လၢအတသၣ်ထီၣ်ဘၣ်တဖျၢၣ်န့ၣ် ဟံၣ်ကစၢ်န့ၣ် ကဟဲကျီကွံာ်ဝဲဒီးကတလၢာ်ဝဲဒၣ်လၢလီၢ်မ့ၣ်အူပူၤလီၤ. နၤဒီးယၤပတၢ်ဆၢကတီၢ်ဒံး, နၤဒီးယၤပတၢ်ခွဲးတၢ်ယာ်အိၣ်ဒံး လၢပကမၤဟူးကဆှီက့ၤဝဲဒၣ်သ့ၣ်တဖုၣ်န့ၣ် အခီၣ်ထံး ဘၣ်မနုၤလဲၣ် နမ့ၢ်ကွၢ်ဝဲဒၣ်လၢလံာ်လူၤကၣ် 13 အဆၢဖိ 7 အပူၤန့ၣ် တဲဝဲဒၣ် ဖဲန့ၣ် အဝဲကျိာ်ကစၢ်န့ၣ် ဟဲလၢပှၤကွၢ်ထွဲဝဲဒၣ် အဝဲ တၢ်သူၣ်တၢ်သၣ်လၢအမ့ၢ်ဝဲဒၣ်ချၢၣ်ဒၢတခိၣ်န့ၣ်လီၤ. ကျိာ်ကစၢ်တဲဝဲဒၣ်ချၢၣ်ဒၢတခိၣ် 3 နံၣ်လံအသၣ်တအိၣ်ဘၣ်, အဘျုးတအိၣ်ဘၣ်, အိၣ်ကလီဟီၣ်ခိၣ်လီၤ, အိၣ်တ့ၢ်ဟီၣ်ခိၣ်လီၤမ့ၢ်နီၤ. အဃိန့ၣ် အဝဲဒၣ်ကျီဝံၤတၢလီၤဝံၤ တၢ်အုးထီၣ်ကွံာ်နီၤ. ဘၣ်ဆၣ်သနာ်က့ ကျိာ်ကစၢ်တဲဝဲဒ်န့ၣ် နာ်က့ပှၤလၢအပၢၤဝဲဒၣ် တၢ်အထူၣ်တဂၤန့ၣ် တဲဝဲဒၣ် ဟ့ၣ်နသးတၢ်ဆၢကတီၢ်, တၢ်လၢအလိၣ်လၢသးကဘၣ်ကျီဝံၤန့ၣ် သးကကျီဝံၤ, တၢ်လၢအလိၣ်လၢသးကဘၣ်မၤပှဲၤတၢ်အ့ၣ်တၢ်စ့ၢ် သးကဘၣ်လူဝံၤထံန့ၣ် သးကမၤက့ၤအီၤမ့ၢ်နီၤ. အဃိန့ၣ် နၤဒီးယၤလၢပတၢ်အိၣ်မူပူၤ ပဆၢကတီၢ်အိၣ်ဒံး တၢ်လၢပကဘၣ်ကျီဝံၤ ပဘၣ်တၢပှ့ၤ လၢအအိၣ်သ့ၣ်တဖၣ်ဒီး ပမ့ၢ်တသူၣ်ထီၣ်သၣ်ထီၣ်ဂ့ၤဂ့ၤဒံး ဘၣ်ဆၣ်ဒီး တၢ်အ့ၣ်တၢ်စ့ၢ်လၢအကဲထီၣ်ဝဲလၢပကဒုးသၣ်ထီၣ်ဝဲတၢ်သူတၢ်သၣ်လၢပတၢ်အိၣ်မူပူၤ ဒီးတၢ်ထံလၢကမၤပှဲၤက့ၤပှၤလၢကကဲထီၣ်ဝဲယွၤကလုၢ်ကထါတခါန့ၣ်လီၤ. မ်ပကဟဲက့ၤမၤပှဲၤသကိးက့ၤ ဒီးမုၢ်တနံၤလၢကစၢ်ယွၤဟဲက့ၤကိးက့ၤပှၤစီဆှံ မုၢ်တနံၤလၢကစၢ်ယွၤဟဲက့ၤဒီး အဝဲဒၣ်ဟံးက့ၤတၢ်သၣ်န့ၣ်လီၤ. ပကမ့ၢ်ဝဲဒၣ်ပှၤလၢအဟ့ၣ်ထီၣ်တၢ်ဂ့ၤကတၢၢ်န့ၣ်လီၤ. မ့ၢ်ပတၢ်အဝဲဒၣ်ဟ့ၣ်ဂံၢ်ဘါသကိးသးန့ၣ်လီၤ. ဘၣ်မနုၤအဃိလဲၣ်, ဆၢကတီၢ်လၢ အဝဲဒၣ် ဒ်ကစၢ်ယွၤဟ့ၣ်ဝဲဒၣ်တၢ်ခွဲးတၢ်ယာ်ဒီးပှၤအသိးန့ၣ် ဆၢကတီၢ်လၢကစၢ်ယွၤကဟဲက့ၤဟံးက့ၤစ့ၢ်ကီးတၢ်လီၤ. မ်ပကမ့ၢ်ဝဲဒၣ်တၢ်ပီးတၢ်လီတခါလၢအအိၣ်ကတဲာ်ကတီၤသးလၢကစၢ်ယွၤအဂီၢ်, ပကမ့ၢ်တၢ်ပီးတၢ်လီလၢ အတဖျါဃံဖျါလၢဟံၣ်ကစၢ်လၢဟံၣ်ပူၤတၢ်ဝဲဒၣ်ကယဲၢ်, မ်ပကမ့ၢ်ဝဲတၢ်ပီးတၢ်လီတခါလၢ အအိၣ်ကဆှဲကဆှီ, မ်ပကမ့ၢ်ဝဲတၢ်ပီးတၢ်လီတခါလၢ အအိၣ် ready လၢဟံၣ်ကစၢ်ကသူပှၤအဂီၢ်န့ၣ်တက့ၢ်. ပတၢ်မၤ ပတၢ်အိၣ်မူလၢတနံၤဘၣ်တနံၤနီၤ, မ်ပကသၣ်ထီၣ်သကိးဝဲဒၣ် တၢ်ပီၢ်ယၢ်လီၤက့ၤသး, မ်ပကသၣ်ထီၣ်သကိးဝဲဒၣ်ကစၢ်ယွၤ ကစၢ်ခရံာ်အလုၢ်အလၢ်သကဲးပဝးလၢအမ့ၢ်သးတၤသၣ်, ဒီးမ်ပကသၣ်ထီၣ်သကိးဝဲဒၣ် တၢ်အိၣ်မူလၢအမၤကစၢ်တၢ်မၤဖဲတၢ်သ့အိၣ်ဒီးပှၤန့ၣ်တက့ၢ်. မ်ကစၢ်ကလုၢ်ကထါတနံၤအံၤ မ့တမ့ၢ်တၢ်လၢတၢ်ပှဲၤဘၣ်ဆၣ်သနာ်က့ နၤလၢယွၤသးစီဆှံ ကဒုးနၢ်ပၢၢ်ပှၤ ကဒုးသ့ၣ်ညါပှၤကဒီး ဒီးကဒုးအဝဲမူက့ၤပသးန့ၣ်တက့ၢ်.